ဒီပုၢ်ဒီဝဲၢ်သ့ၣ်ဧၢ, သ့ၣ်ညါဒီးတဟါညါအံၤ လါအ့လါ January 3 သီ, ဝဲလၢတၢ်ဟဲကျါလီၤလံ, လၢဟါခီ, လၢဟးတကၠိၢ်ဖိလီၤ, ချုးတကၠိၢ်ဖိလီၤ မုၢ်ဘၣ်လီၤ, တၢ် 5 နၣ်ရံၣ်ဘျဲၣ်တၢ်ခံးလီၤဒီး ပဟဲအီၤလၢ 3 နၣ်ရံၣ်ဘျဲၣ်, မ့ၢ်ဃးမ့ၢ်တဲကြီ, 5 နၣ်ရံၣ်တခီဝဲတၢ်ခံးလီၤ, နဟးဘျဲၣ်သ့ၣ်န့ၣ်, ပကဒံလီၤ, ကဲဒုးလံ ဒီပုၢ်ဝဲၢ်သ့ၣ် ကဲဒုးလံ, လံဃာ် လံဃာ်, ဖးတံၢ် ဖးတံၢ်, ဖးတံၢ်ကြၢး ဖးတံၢ်ကြၢး. ကဲဒုးလံ, သ့ၣ်တခိၣ်ခံ မၤတဂၤတဒု, မၤလံတဂၤတဒု, sorry မၤတဒု, အမိၢ်ဧါ, မိၢ်န့ၣ် မိၢ်န့ၣ် ယခးလၢဖးန့ၣ်ဒုး. မ့ၢ်ဧါ, နသ့ၣ်ဂီၤလီၤအိၣ်လၢၤဘၣ်. ကဲဒုးလံဒီပုၢ်ဝဲၢ်သ့ၣ်, စီၤလံဘီ စီၤလံဘီ တသံန့ၣ်, ဖးန့ၣ်, လံဒုးခးထံၣ်တကယၤညါန့ၣ်, ဘၣ်ဘၣ်လၢအပျိၢ်ဘျီမၤဘၣ်ဝဲ. လၢအံၤ ဒုးဒီးလံကဲထီၣ်လံ, လၢန့ၣ်သီရံးတၢ်, လၢန့ၣ်သီရံး သီရံး, သီရံး လၢခီဒုး, လၢခီဖးတံၢ်ဖဲး, န့ၣ်ခံဒု အိၣ်ဒံးလၢသ့ၣ်ကိးန့ၣ်ဒုးခံဒုဒံး, မိၢ်န့ၣ်ဒီး ဆွဲလၢလံဒုန့ၣ်, အတၢ်အိၣ်ဖဲလဲၣ်ဒွးဘၣ်လီၤ, နသ့ၣ်ကိးဝဲလၢ, ယမၤဃုာ်သ့ၣ်ကဲလၢ ထီၣ်ပသ့ၣ်ခိၣ်န့ၣ်ခံဒီး, ကွၢ်ကၠိမုၢ်, ပလီၢ်မၢ်ဝဲန့ၣ် ဃုတဘၣ်လီၤ လံဒုး. ဒုးဒီပုၢ်ဝဲၢ်သ့ၣ် စီၤဘီ စီၤဘီ, 2,000 ဘီလၢ 2,000 ဘီ, အိၣ်လၢ 2,000 ဘီ, ယကျိခိၣ်ယခးကယၤတဘၣ်. ဝဲ, မိၢ်န့ၣ်ဝဲဒုး လီၤတဲာ်လံနၤဂ့ၤ, သီရံးခး သီရံးခးလံ, နခးမနုၤဟီ, လီၤတဲာ်ဒီး, လီၤတဲာ်ဒီး ခးရံၣ်ဘျီ, ယဲန့ၣ်ယကျိခးဘၣ်ဝဲ သးအံၤန့ၣ်, သီရံးတဒု ယၤတဒု, alright, ကဲအီၤယဲ, လီၤတဲာ်ယဲ, အိၣ်ဒုဒံးဝဲလဲၣ်န့ၣ်, အိၣ်လၢၤဘၣ်လဲၣ်. မုၢ်လီၤနုာ်လံသ့ၣ်ညါ, ဘၣ်တဘၣ်လီၤ, ထံၣ်လံဒီဒုလၢၤဘၣ်, တၢ်ခံးထီၣ်လံဒီး, အန့ၣ်လဲၤထၢဂ့ၤလံလီၤ, လဲၤထၢဂ့ၤလံ, လဲၤထၢဂ့ၤလံ, ဟးပိာ်သးခံခံဂၤအံၤ ကျိခံခိၣ်အံၤ, ဘၣ်ထံထံထံတဘၣ်ဘၣ်ထံထံထံ, ကျိမ့ၢ်ယကဘၣ်ပှ့ၤသီ, တပီၤကျဲလၢာ်ဒီးကျိခိၣ် ဖးတံၢ်လၢ ဝံၤ ပှၤတံၢ်လီၤ, မိၢ်န့ၢ်အီၤ, မိၢ်န့ၢ်မးဖးန့ၢ်အီၤ, အါတစဲးဝဲလံဝဲ, ပြံဝဲလဲၣ်လံဝဲန့ၣ် မ့ၢ်လံဖိသၣ်ဘၣ်, တန့ၣ်လံဒုးဆံးဒုးဒီး နဲတၢ်မညီညါဒီး, ယခးမုၢ်ကဒုးဆံးတၢ်ဃီဒီး ပဟဲနီၤကးမး, ပဟဲနီၤကးမး, အနီၢ်နီၢ်န့ၣ် ဘၣ်ဟဲဆိစဲး, ဖးန့ၢ်လၢအိၣ်, ဖးန့ၢ်ဧါ, ယတၢ်ဒီးဖးန့ၢ်ဝဲ, နတၢ်အမိၢ်န့ၢ်ဧါ, အမိၢ်န့ၢ်ဝဲ တၢ်မိၢ်န့ၢ်ဝဲတကဲး, အိၣ်နတၢ်မိၢ်န့ၢ် မ့ၢ်မိၢ်န့ၢ်ဖိသၣ်လီၤဒီး, Alright ဒီပုၢ်ဝဲၢ်, မုၢ်ဘၣ်လံ မုၢ်လီၤနုာ်လံ, မုၢ်လီၤနီၢ်ယီၤ တဲဝဲဒၣ်, 5 နၣ်ရံၣ်မံးနံး 10 ဘျဲၣ်ဘျီဒီး မုၢ်လီၤနုာ်ထီၣ်လံ, ဖးဒိၣ်ဖးဒိၣ်နီၤ, လံၣ်ဘီန့ၣ်အိၣ်တအါဘၣ်, ပဟးထီၣ် 3 နၣ်ရံၣ်ဘျဲၣ်လံဒီး တံၢ်ကသးတဒုဒီး နခါန့ၣ် လွံၢ်ဒု, လံဘီန့ၣ် လွံၢ်ဒု, ခါန့ၣ်လွံၢ်ဒုယၤန့ၣ်ဘၣ် ယခါန့ၣ်သၢဒုယၤ နွံဒုယၤန့ၣ်ဘၣ် တလံၤဘၣ် အန့ၣ်မး ခါလိာ်ကွဲလီၤ. ကၠိလီၤနီၤ. Alright ဒီပုၢ်ဒီဝဲၢ်သ့ၣ် သ့ၣ်ညါဒ် ပကဘၣ်တရံးဒၣ်ပခိၣ်လီၤ ဘၣ်မနုၤအတုၤလၢဟီၣ်ခိၣ်ဆၢလံ လၢဖိဒိၣ်ခွါဒၣ်နကျိာ်ဟီဒီး ဝၣ်မ့ၢ်ဘူၣ်ဝၣ်ဟီ, နာ်က့ဟီဒီး တၢ်ခံးဒီး တၢ်မ့ၢ်ခံးဘၣ်ဒီး တၢ်တဂၤအံၤမၤကြၢးလီၤပှၤအံၤဘၣ်, တၢ်တဂၤအံၤတူၢ်န့ၢ်အီၤဘၣ်ဒီး ဘၣ်တီၢ်နီၣ်လဲၤလီၤဝဲ. Alright, okay, သ့ၣ်ညါဒုး ပကၢ်ကဒါသ့ၣ်ဒဲးနီၤ ပက့ၤဟီမ့ၢ်ကတိၤဝံၤမံၤဒၣ် ပကွၢ်ဘျီနီၤ. Alright, သ့ၣ်ညါဒုး မ့ၢ်ကွၢ်လၢလီတဲစိပူၤဒုး တၢ်ကပီၤဒ်ကယီယီန့ၣ်, မ့ၢ်ကွၢ်လၢကဘၣ်ပလၢၢ်, အလၢၢ်လီၤ, မုၢ်လီၤမ့ၢ်တဂ့ၤဒံးဘၣ်, မုၢ်လီၤယဲၢ်ဘီဒုး, တၢ်ခဲကျါ, လၢတၢ်, ဒီပုၢ်ဒီဝဲၢ်သ့ၣ်, တၢ်ချံလီၤ, မ့ၢ်ဘၣ်လီၤယၤတၢ်ချံန့ၣ်မး ထံတကံလီၤန့ၣ်, ထံန့ၣ်ဖီၣ်န့ၣ်တကံ, တၢ်က့ၤမုၢ်, မ့ၢ်အိၣ်ဘှံးန့ၣ် မိၢ်သးဟးလီၤကွၢ်, မ့ၢ်ဟးလၢ, ဟးလၢဆဲးန့ၣ်, ယလၢာ်မး, ဟးလၢကွၢ်ပူၤန့ၣ်, ကျိချံပှ့ၤလၢာ်န့ၣ် အီၣ်ဘၣ်ဒံးလံဒံးယၤမး, နလၢဆဲးနာ်က့ က့လၢာ်န့ၣ် အီၣ်ဘၣ်တၢ်က့ၤ Alright, အတုၤတၢ်မူပှဲၤလီၤနီၤ တၢ်ခံးဒီးတၢ်က့ၤ, လဲၤဆူညါန့ၣ် မ့ၢ်လၢကတိၤလံလီၤ, တၢ်ခံးန့ၣ် ဆိကမိၣ်တထံၣ်လံလီၤမး, Okay န့ၣ် ပကတုၤဝဲဒၣ်, ပှၤလၢခးဆီသးတဂ့ၤ, က့ၤတၢ်မူလၢခံဘ့ၣ်နီၤ, တၢ်ဘျုးတၢ်ဖှိၣ်လၢသုဟ့ၣ်ဂံၢ်ဟ့ၣ်ဘါ, လၢကွၢ်ကီလၢကွဲးတၢ်ကီ ဟးလၢကွဲးဒီတကီးက့ၤ, ယွၤဆိၣ်ဂ့ၤသုကိးဂၤဒဲး ထူလဲၣ် ပျီကၠူဘၣ်ခီၣ်လံအီၤ ပျီတၢ်လီၤ သ့ၣ်ဝဲလီၢ်ခံယၤ, ဒီးယဟးတဲဟးတဲန့ၣ်ထံၣ်ဒ်လံမနီၤ, ပျီကၠူဘၣ်ခီၣ်တလီၤနီတဘျီလီၤ, ဟါ, သံလံဧါ, ဘၣ်ကတၢၢ်လၢတၢ်ခံးကျါ အၢ ကလီကလီ, အၢ တသံဒံး ကလီ, ဘၣ်ခးနၤ, ဟါ, ခီပယၤ, လီၤယၤလီၤ, ဘု, လီၤသ့ၣ်ဒံးသ့ၣ်သရၣ်ယၤ, မိၢ်န့ၣ်, တၢ်ခံးလံန့ၣ်ခးတတံၤလီၤဒီပုၢ်ဝဲၢ်သ့ၣ်, လဲၣ် အဖးမ့ၢ်လဲၣ်, ဝဲပျံၤဒုဒီး, အယၤသံ, ဝဲညါကွၢ်မးတဖျါလီၤဟီဒီး, တၢ်ခံးတံၤဒီး, ခးလၢတၢ်ခံးကျါနၤဒီပုၢ်ဝဲၢ်သ့ၣ်နၤ, Alright ဖဲတၢ်မူလၢခံဘ့ၣ် ယွၤဆိၣ်ဂ့ၤကိးဂၤဒဲး ပြးဒီပုၢ်ဒီဝဲၢ်သ့ၣ်နီၤ ဖိဒိၣ်ကၢ်လံၤဒီမုၢ်ဒီကိးခဲလၢာ် See you next video. Alright, we are ready to go home now. ခးပှၤတၢ်န့ၣ် လါထီၣ်န့ၣ်, လါဘ့ၣ်ထီၣ်ကမုာ်လီၤန့ၣ်, လါထီၣ်လံ, သ့ၣ်ညါအံၤနီၤ, လါဘ့ၣ်ဂီၤတံၢ်လီၤဘၣ်လီၤန့ၣ်, Alright, မုာ်ဂ့ၤတံၢ်ဒီးလါဘ့ၣ်, Okay, ပှၤဒီပုၢ်ဝဲၢ်သ့ၣ် ဟးပှၤတၢ်န့ၣ် ကလါထီၣ်န့ၣ်, ဟဲက့ၤထံလါကပီၤလၢဘၣ်န့ၣ်, ဟဲက့ၤလါကပီၤကျါလီၤ တံၢ်ညါအံၤ ဒီပုၢ်ဝဲၢ်သ့ၣ် မိၢ်န့ၣ်, တၢ်ဟးဒီး, နီၢ်ခံဂၤဒီး ဖးရးညါ က့ၤလံ, တၢ်ခံးတံၢ်သ့ၣ်ညါဒ်က့ၤလံနီၤ, ဒါဒံဒါဒံဒါ, ဝဲကျဲက့ၤရၣ်, ကျဲတဘိ, ကျဲတဘိကျဲက့ၤရၣ်,